สวัสดีครับ ပှၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ဖုဖိဝဲၢ်ဖိ မုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ, ထံၣ်ဘၣ်တကိးနီၤ ကၠီပိၢ်လံနီၤ ဖုဖိဖိ, တနံၤညါဒ်ကၠီပိၢ်လၢကဲန့ၣ် ဖုဖိဖိနီၤ, လၢကဲ, ကမၤဘူၣ်ဖံနီၤ, ထီဘၣ်တနံၣ်နီၤ, နံၣ်ပဲၣ်လဲၣ်နီၤ, ယိၤကိးနံၣ်ပဲၣ်လဲၣ်နီၤ, ပယီၤကိးနံၣ်ပဲၣ်လဲၣ်မး တဲကမၣ်စဲး ဖုဖိဖိ, မ့ၢ်လၢယိၤဒီး ဖံလၢချၣ်နီၤ ဖံလၢချၣ် ကၠီပိၢ်ကမၤဘူၣ်ဖံနီၤ ဖုဖိဖိ, ဖံဖးဒိၣ်ဒီးသံတလၢတဘျီနံၣ်လံ ဖုဖိဖိနီၤ, ကၠီပိၢ်ကမၤဘူၣ်ပှဲၤသၢဘျီနီၤ, သၢဘျီဒီး တနံၣ်တဘျီ တနံၣ်တဘျီ ပှဲၤထီၣ်သၢဘျီနီၤ, တၢ်တဘျီဒီးလီၢ်ခံကတၢၢ်လီၤ ဖုဖိဖိ, အခိးကွၢ်ဘၣ်တကိးနီၤ ဖုဖိနီၤ, တနံၤညါယလၢကဲနီၤ လၢကဲဒီး ဖီဒၣ်တ့ဒၣ်နီၤ, ကမုာ်ဆ့ၣ်မး ကၠီပိၢ်ကဘၣ်ဒၣ်နီၤ ဖုဖိနီၤ, ကဘၣ်သီခါနီၤ, ဖံးသီခါဖၠၣ်သၢဖျၢၣ်နီၤ ဖုဖိဖိ, တရံးစဒးဖၠၣ်တဖျၢၣ်, အတဖျၢၣ်မတၤဒ်လဲၣ်ဒါ, တရံးစဒးဖၠၣ်တဖျၢၣ် အတဖျၢၣ်မး, ဖၠၣ်သၢဖျၢၣ်, တရံးယတနၤတဖျၢၣ်, တရံးစဒးတဖျၢၣ်, စဒးတရံးယတဖျၢၣ်, ဓမ္မသုခတဖျၢၣ်, ဖၠၣ်နဘိ, ဖၠၣ်နဘိတဖျၢၣ်, သၢဖျၢၣ်နီၤ ဖုဖိဖိ, လၢ ယနီၢ်မုၢ်လီၤအဲၣ်, ယနီၢ်မုၢ်လီၤအဲၣ်လၢဖုဖိဖိလဲၣ်, အတ့အီၣ်ကိၣ်လဲၣ် ခဲလၢာ်နီၤ ဟ့ၣ်ဒုးကွၢ်ကိၣ်ဒံး, ခဲလၢာ်, ဘၣ်လီၤပှၤနီတမံၤ ခဲလၢာ် နကူကွၢ်ဂ့ၤမးဒီး ဖုဖိဖိကိၣ်လၢ ယနီၢ်မုၢ်တ့အီၣ်လီၤအံၤမး, ဖုဖိဖိ တၢ်ကူဘုခ့သၣ်နီၤ, ကလီၤကွၢ်ဘၣ်ဒံး, အမျိုးစုံ ကဒံကဒါမး, မ့ၢ်လၢခါန့ၣ် ဝံၤလံလၢခါန့ၣ် အိၣ်ဒၣ်ဝဲလၢအဝဲ ပဘၣ်ဖၢလီၤက့ၤဒီးအဝဲ သးပူၤဒီးဘုခ့သၣ်အံၤ, ဘုခ့သၣ်အံၤ, ဘုခ့သၣ်တခါ, မ့မ့ၢ်တၢ်တခါယၤ ပတ့ဝံၤလံ ပတ့ဒီးယၤဆိသးဒီး ဘုခ့သၣ်ဒီးဝံၤလံနီၤ တၢ်တခါအံၤန့ၣ် အိၣ်ဒၣ်ဒီးပဘၣ်တ့ဒီးလၢတကပၤဒီးပဆီလၢထၢကိၣ်အံၤ အကဲဝဲဒၣ် တဝံၤဒံးဘၣ်မး ဆီကီၢ်ဆိထံချီ ဝံၤလီၤန့ၣ် ပဘၣ်မၤဝဲဒီးကၠီဆီဒီးဘုခ့သၣ်ဒီးအိၣ်နိးနီၤ, မ့ၢ်ဧါ, လီၤန့ၣ် ဝံၤမးပကတ့ဒီးသီတဘျီဒီး တခါန့ၣ် တဝံၤဒံးဘၣ်မး ပဆီကီၢ်ထံချီနီၤ, ဘၣ်ဒိးဆိထံချီမး, ဆီကီၢ်ဆိထံချီလၢ်ဘၣ်ပကီၢ်လီၤသးပူၤ, သးပူၤလီၤန့ၣ် သးပူၤဘၣ်ဘုခ့သၣ် ဘုခ့သၣ်ဘျီဒီးပ နမၤမနုၤလဲၣ်ဒၣ်, ပှၢ်နအီၣ်ထီၣ်ကိးဘ့ၣ်ကိးမုၢ်နံၤနီၤ, အီၣ်ဝံၤဧါ, အီၣ်ဝံၤနီၤ, ဖးန့ၣ်ဒီးနဆ့ကၤမး ဆ့ကၤဝံၤထီၣ်နီၤ, အဝဲအီၣ်သံကိးအါတလၢ, ဒီးယၤခူမအါတလၢန့ၣ်, ဒီးပူဖိဖိလဲၣ်, ထီၣ်ခါအံၤ, ထီၣ်မံၤညါ, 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 အညါ, အဘ့ၣ်ပှ့ၤမး ပူဖိဝဲၢ်ဖိ ကၠီပိၢ်လူၤဖံဟဲတုၤလံနီၤ, န့ၣ် လူၤဖံဟဲခံဂၤလၢန့ၣ် လူၤဖံ လူၤဖံ, လူၤဖံလဲၣ် ပုၢ်ဒ့ကျိၣ်ညီ, ဟါလၢဂ့ၤ ဟါလၢဂ့ၤ, ခံချ့လံဧါ, အီကန့ၣ်ဧါ, အမ့ၢ်လူၤဖံမၤပိာ်မၤဒီး, လဲၤပူဖိဝဲၢ်ဖိ ကၠီပိၢ်လူၤဖံဟဲခံဂၤနီၤ, လူၤဖံမီၤထီၣ်တဂၤ လူၤဖံဆီလီၤအဲၣ်ပာ်တဂၤနီၤ, ပှၤခံဂၤဒီး ဖိသၣ်ခွါက့က့လီၤ ပူဖိဝဲၢ်ဖိ, မုၢ်နၤဟးဃုမၤ မုၢ်ဆါဒီး အီၤလၢမၤခီၣ်ထံး, မ့ၢ်ဝဲလဲၣ်, မုၢ်ဆါအိၣ်တၢ်ဃၢၤ မုၢ်နၤအိၣ်လၢမၤဃၢၤ, န့ၣ် ဧါ, ဘၣ်နီတမံၤဘၣ်, အိၣ်ခိးမၤဘၣ် အိၣ်ခိးလံအီၤ, တမ့ၢ်ဖိသၣ်ခွါပာ်န့ၢ်ဘၣ်, ဖိသၣ်ခွါဖုအီၤ, ကလၢတနံၤညါ ဟဲမၤစဲးလူနီၤမ့ၢ်ဧါ, မၤစဲးလူနီၤ, ဖီစဲးမ့ၢ် ဧါ, မၤစဲး မၤစဲး, မၤစဲးဖီစဲးဧါ, ဖီစဲးန့ၣ်တဲကွၢ်စဲးက့ၤလီၤ, မၤဘၣ်တၢ် ဒီးပူဖိဝဲၢ်ဖိ ပုၢ်ဒ့ကျိၣ်ညီဒီးဟဲက့ၤနီၤ, ကညီလီၤဝဲ အဝံၤတဃဲပှၤသ့တဘ့ၣ်, ဒီးမ့ၢ်စးတဆံဝဲ ဟဲတုၤဘၣ်မၢလီၤမ့ၢ်လီၤ, ဒီးလီၤဆီညါဝံၤလံမ့ၢ်ဧါ, ဝံၤလံ, ယကျ့ထီၣ်ဃဲယၤ ယကျ့ထီၣ်လၢအ့ၣ်ဒီး ဆိသးကဟဲပၢတပၢဒီး ဘၣ်ဃးဘၣ်, ဘၣ်ဃးဘၣ်နီၤ, ဖးန့ၢ်ယၤလီၤ, ဟဲတုၤလီၤဖးန့ၢ်လီၤယၤ, နသ့ၣ်ညါဟဲလၢအဝဲဒၣ် ဖးကဒီးလၢမ့ၢ်ဘၣ်, နသ့ၣ်ညါဟဲလၢခဲမုၢ်ဆ့ၣ်ပူၤလီၤ, အဝဲလူၢ်ဖံယၤကဟဲခဲမုၢ်ဆ့ၣ်, ဟဲထံၣ်လီၤလၢဘၣ်နၤလံ ဟဲအံၤနီၤ, တဟဲဘၣ်ဒီး ယထိဖိနီၢ်မုၣ်မး နီၢ်မုၣ်ဖျိးစက့ၤဒ်, ဃုန့ၣ်တခီ, ဃုန့ၣ်တခီစးလီၤလီၤ, မုၢ်ဂီၤ မုၢ်ဂီၤ, မုၢ်ဂီၤဃုန့ၣ်အံၤ, ဃုန့ၣ် လဲၤပူဖိဖိ, နီၢ်မုၢ်နုာ်ခံဂၤ မၤမတၤနီၤ, ကမၤကလဲၣ်တၢ်ခါအံၤ, အဖီသၣ်နီၤ, အဖီသၣ်မနုၤလဲၣ်နီၤ, ဆီယၤ, ဆီယၤလဲၣ် လဲၣ် ကၠီၤပိၢ်စဲးလဲၤမုၢ်မၤဆ့ၣ်နီၤလဲၣ် ဆ့ၣ်နီၤဆီဖိ ကနၣ်လဲၣ်, မ့ၢ်ဧါန့ၣ်, ဆ့ၣ်နီၤတူဖိအါဒံး ကၠီၤပိၢ်ဖျိးစက့ၤတလါ ပျၢ်လၢဘ့ၣ်, သရၣ်ပဒိၣ်, ယပူဖိဖိ လၢကၠီၤပိၢ်ဖါတံၢ်အခဲအိၣ်တကံနီၤ, ကဲကစးလၢဖီကသူစ့လဲၣ်လၢဘ့ၣ်, 5 နၣ်ရံၣ် မုၢ်ဘၣ်လီၤနီၤ, မုၢ်ဘၣ် 5 နၣ်ရံၣ်, အခိးကွၢ်ဘၣ်တကိးနီၤ, ကတ့အီၤကလဲၣ်ကွၢ်ဘၣ်တကိးထံၣ်လီၤနီၤ မုၢ်နီၢ်ဖိဒီးလဲၣ်, လၢကမုၢ်နီၢ်ခံဂၤလၢပူဖိဖိ, မုၢ်နီၢ်ကံကံလၢပူသၣ်ခွါတအိၣ်ဘၣ်နီၤ, မုၢ်နီၢ်ဆံးဆံးလီၤဝဲလီၤလီၤလၢ်လၢ်လီၤဖိတအိၣ်ဘၣ်တအိၣ်ဘၣ်ကဲ, ပူဖိဝဲဖိ ပှၤကၠီၤပိၢ်ကတ့အီၤဒၣ်ကဖီဒၣ်လၢမုၢ်ဘၣ်လီၤကဲနီၤ ပူနီၤ, ဘၣ်လၢမုၢ်ဘၣ်လီၤ 6 နၣ်ရံၣ် တမ့ၢ်ဘၣ် 7 နၣ်ရံၣ်နီၤ ပူနီၤ, ကဖီဖီတုၤလၢတံစးနီၤ, တံစးမ့ၢ်လၢပှၤကညီတဲယၤလဲၣ် တံစးန့ၣ်လၢ အဝဲတံစးန့ၣ် 3 နၣ်ရံၣ်, တံစးန့ၣ် မုၢ်ဘၣ် 3 နၣ်ရံၣ်, မုၢ်ဘၣ် 3 နၣ်ရံၣ်နီၤ ပူနီၤ, ကၠီၤပိၢ်သဲး အဝဲတဲဘၣ်လၢကီၢ်လါ တဲဘၣ်လၢကီၢ်လါမ့ၢ်လဲၣ်, ကီၢ်လါတဲလၢ 3 နၣ်ရံၣ်, 3 နၣ်ရံၣ်, ဖီဖီဖီတုၤလၢ 3 နၣ်ရံၣ်ဒီး ဖီကွၢ်ကွၢ်ကွၢ်, ကဘၢကဘၢန့ၣ်, ပူအဖိ အခိးကွၢ်ဘၣ်တကိးထံၣ်လီၤ, အခိးကွၢ်ဘၣ်တကိးလၢကၠီၤပိၢ် ဖါတံၢ်ကဖီကလဲၣ်နီၤ, အခိးကွၢ်ဘၣ်တကိးထံၣ်လီၤနီၤ ပူနီၤ အံၤလဲၣ်နီၤ, တမူတကိးပူဝဲဖိလၢ ဒၢလီၤဆီညၣ်လံလၢ, လၢ ဒ့ဖိကျိကညီလၢ ပုၢ်ဒ့ကျိညါမၤစၢၤနီၤ အံၤလဲၣ်နီၤ, လၢအံၤတံၤခွံခွးဆီညၣ် ဆီဒီးမ့ၣ်အူလီၤ, ဆီဒီးမ့ၣ်အူ လၢအဝဲ ဆီညၣ်နီၤ, အံၤ ဆီညၣ် ဆီညၣ်, အဝဲဒီးဘၣ်လိမး လိမံဝံၤမး ပကဖီအီၣ်က့ၤ လၢန့ၣ်ဟီန့ၣ် တူၢ်ယီ, ဆီခိၣ်ဆီခီၣ်ဆီဒ့, မၤတူၢ်ယီ, တၢ်ခါကမၤတူၢ်ယီ, လၢပုၢ်ဒ့သ့ဃၢၤဝဲဒၣ်ကဲ ကချီဆံၣ်, အီၣ်တူၢ်ယီ ပာ်ဘၣ်တကမၣ်ဘၣ် လၢဘၣ်မၤကဲၤလၢတကထိ ဖိဒၣ်သ့ၣ်မုၣ်နၤယါန့ၣ် ဖိဒၣ်မုာ်မး, တၢ်တခါအဝဲပကတဲပလိမံမး ပလိမံမ့ၢ်ဝံၤဘၣ်န့ၣ်, အဝဲ ပကတဲလၢ ဂီၤခီပၤ 3 နၣ်ရံၣ်ဒၣ်န့ၣ် နကထၢနဘၣ်စံးကဲကဒါ စံးကဲကဒါဘျီန့ၣ် နဘၣ်ဖၢက့ၤဆီညၣ်မး ဆီညၣ်အဆိမတၤဒိလဲၣ်, ဘၣ်ထွဲလၢဖံးကဲဧါ, ချိၣ်သိဧါ, ပဲစံဧါ ခဲလၢာ်လီၤမး, တၢ်တခါန့ၣ် တၢ်ခါအံၤယတံၤကသးမ့ၢ်ဝံၤမးနီၤ ထံမ့ၢ်သ့း နဝဲသ့းအီၣ်ကနၤတံၤဒိ ဝဲသ့းထံတၢ်ခါ, ဝံၤဃ့ဃ့လီၤမး, ဝံၤဃ့ဃ့လီၤဒၢလီၤ တၢ်ခါကမံၤမံၤယဲအီၤ တၢ်ဒိးတၢ်လၢ်ပာ်ယဲအီၤ ပာ်နီတမံၤဘၣ်, တဟါညါန့ၣ် ဝံၤဃ့ဃ့ဒၣ်လီၤ, ခဲမုၢ်ဆ့ၣ်မး အနၢမူဒီးတၢ်ကပၢၤမ့ၢ်ဝဲလၢလၢဃၣ်ဃၢၤတကပၢၤယၤဒီး အနၢမူဒီးအဖီလၢဟံၣ်ပူၤတကပၢၤယဲ, မ့ၢ် လၢနီၤလၢဟံၣ်ပူၤအဖီတကပၢၤက့ဟံၣ်ဒနဲလဲၣ်, လၢဟံၣ်ကပၤလၢတကပၢၤယဲလဲၣ်, ကသူမတၤလီၤသရၣ်, ဟလီၤနကအီၣ်ကွၢ်နဲၣ်နတၢ်ဒ်, အိၣ်တၢ်တခါကဲကသူမတၤလီၤ, အံၤလၢအဝဲဒၣ်လၢအူသဆံးကစၢ်တၢ်ခံဂၤနီၤ ဖီဒၣ်, လၢဆီညၣ်မုၢ်ကီးတကပၢၤဒီး အကဲယတံၤဖီမး, မ့မ့ၢ်လၢထီၣ်ညၣ်တကပၢၤဒီး အဝဲ တၢ်တခါဝဲမၤန့ၢ် သီခါဆိ တပစးဆိဂီၢ်နီၤ, လၢ ကစၢ်အီၣ်ဂီၤလၢ်, အတၢ်ခါကစၢ်အီၣ်ဂီၤလၢ် လၢအူသဆံးသဲး ဒိၣ်တၢ်ဂ့ၤမးဒ်ဧါ အံၤလၢတကပၤလၢနီၤ အဝဲဒၣ် ဒ့မုၣ်ဖိဒူၣ်အသုးဒိၣ်ထီၣ်သီအံၤ အမဲာ်စးသ့ကဲနီၤ ကဲဝဲဒၣ် တဲဒၣ်သဲးတဘူၣ်ပသံးဘၣ်မး လၢန့ၣ်ဒ့မုၣ်အိၣ်လၢနခံဂၤသၢ ဟါလီၤဒ့မုၣ်ဖိန့ၣ် မၤကၢ်လီၤ ဝ့ၢ်ဒ့မုၣ်န့ၣ် နကူန့ၢ်ဒီးမၤမ့ၢ်မိၢ်နီၢ်ဒီးနီၤတဲ လ့ပူၤတ့ကိၣ်နီၤ, တ့ကိၣ်မံၤလံဧါ, တ့ကိၣ်မံၤလံ, တ့ကိၣ်မံၤလံ, တ့ကိၣ်ဃုာ် ဘၣ်သးမ့ၢ်အီၣ်ကဒါက့ၤ, တၢ်ဖံးတၢ်ညၣ်လီၤ, ဘၣ်သးမ့ၢ်အီၣ်တၢ်ဖံးတၢ်ညၣ်, သးမ့ၢ်အီၣ်မ့ၢ်လီၤလီၤယၤ, အကဲပူၤဝဲဒၣ် ပဘၣ်ဖီဝဲဒၣ်, ဘၣ်သးမ့ၢ်အီၣ်ဆိ အဝဲ တဟါညါဘၣ်သးမ့ၢ်အီၣ်ဆိမး, ဒီးတနအုၣ်ဘၣ်မး ဘၣ်သးမ့ၢ်အီၣ်လီၤန့ၣ် လၢမုၢ်ဝါထီၣ်မး, အလူၤဘၣ်တဘၣ်, တၢ်ဆီယဲအဝဲ သးပူၤဒီး ဒီးလၢ အိၣ်ကီးသးပူၤနီၤ, သးပူၤဒီးဘုခ့သၣ်, မ့ၢ်နဝဲသးပူၤနီၤ, သးပူၤဒီးဘုခ့သၣ်, ကၠီဆီအဝဲသိထၣ်သးန့ၣ်, သိထၣ်သး, ဘၣ်ဃုဝဲဒၣ်ဒီးအဝဲ ဒီးလၢ တဲတီသၣ်က့ၤ, ဒီးအဝဲလုၢ်မိၢ်သၣ်က့ၤ, ပယီၤ အဝဲဒ်န့ၣ် သိထၣ်သးမၤကမၤ, ဒီးတၢ်သၣ်ယဲၢ်, အငိၤသၣ် လၢယမုၢ်ဂၤတဲဒၣ် အသ့ၣ်ကိၣ်ကၠီဆီသိထၣ်သးနီၤ, အမဲာ်သၣ်မၤသးကလဲၣ်တနၢ်ခီနီၤ, အီၣ်ဘျီဘျီ, အီၣ်ဘျီ, နအီၣ်တဘျီ အီၣ်ပၠးဝဲဟဲကီး, တၢ်ကပၢဆၢမး ပကအီၣ်ကမၤလီၢ်ခံမးနီၤ, ဟဲထီၣ်ဆၢကီၢ်ခါမး တၢ်ကန့ၣ် ပတဲလီၤယၤ, မၤဘူၣ်မၤဘါတၢ်ယၤ, အမူလၢဘၣ်လီၤဆၢကီၢ်ခါဝံၤမး တကးဘၣ်ဝဲလၢခံယၤန့ၣ်, မၤတကးဆၢကီၢ်ခါမ့ၢ်ညါ, တကးဆၢကီၢ်ခါမ့ၢ်ညါတက့ၢ်ဘၣ်, မၤကကိးက့ၤဖုန့ၣ်ပှၢ်လံဒိၣ်, တကးဘၣ်ဆၢဝံၤမးယၤလီၤ တကးဘၣ်ဝဲလၢခံယၤန့ၣ်, လၢတၢ်ပူၤတကပၤဒီးနီၤဖီလဲၣ်, လၢတၢ်ပူၤန့ၣ် လဲၤကွၢ်လဲၤဒိးန့ၣ် တၢ်ပူၤတခီန့ၣ် အိၣ်ဒံးဘျုးဂၤဒဲး, အံၤနီၤ လၢတၢ်ပူၤဖီတကပၤဒီး ကဲနသးတလီၤ ကဲဝဲဒၣ် ဖီသီခါဆူလဲၣ်, ဖီဆီသူၣ်ကၠီကထီတပၤ, ပှၤညၣ်တပၤ, လၢအံၤ တမံၤဒံးဘၣ်, ကဒါစးထီၣ်ဖီလီၤ, ဖးန့ၣ်ဒီးကပၤတဖျၢၣ်, လၢကဲခိၣ်သၣ်ခံတီဝဲတဘူၣ်တန့ၢ်လီၤဘၣ် ကပၤဖျၢၣ် လၢအံၤ ဖီဒီးထီၣ်ညၣ်ခါ အံၤန့ၣ် ပကခီလဲၤလၢဖီထံ, ခဲမဟါန့ၣ် အိၣ်ပှၤခဲသးပျၢ်လီၤနီၤ, ကိးဂၤဒဲး ပုၢ်ဖိဝဲၢ်ဖိ, အိၣ်ဆူၣ်အိၣ်ချ့ကိးဂၤဒဲး ဘၣ်ဘၣ်, တၢ်ဘျုး အိၣ်ဆူၣ်အိၣ်ချ့ ဘၣ်ဘၣ်. အံၤလၢနီၤ အံၤလၢယနီၤလၢဝဲတ့ကိၣ်ကစၢ်လဲၣ်, တ့ကိၣ်ကၠီဆီသိထၣ်သးနီၤလၢ ဟဲလၢနီၢ်မုၣ်ကွၢ်လံဒံးဒီး, လၢကၠီဆီသိထၣ်သးလဲၣ်, สวัสดีค่ะ လၢမုၢ်နီၢ်ဆံးဆံးလီၤ မုၢ်နီၢ်ပှၢ်နီၤ, လၢန့ၣ်တဂၤမးစ့စ့, လၢန့ၣ်တဂၤမးစ့စ့, မုၢ်ကနီၤစ့စ့ ခီၣ်ထံးအံၤနၤ ဖီတဒါအံၤ ဒီးပုၢ်ဖိခဲအံၤဒီး ဝဲပုၢ်ဒ့ကျိကညီဒီး နီၢ်မုၣ်လၢ ပုၢ်ဒ့တဘျုးဂၤနီၤ ပုၢ်ဖိနီၤ, အလူတံၢ်နီၤ ပုၢ်ဖိနီၤ, အိၣ်လီၤဘ့ၣ်မ့ၢ်ဧါ, အလူတံၢ်, အလူတံၢ်, ပှၢ်တဂၤဂၤဒီး ဖးန့ၢ်လၢလဲၣ်နီၤ, ဖးန့ၢ်, ဖိသၣ်ဒိၣ်သီလဲၤလီၤ, ဒိၣ်သီလဲၤလဲၤဒီး, တၢ်တဂၤဒီး အညၣ်ဘီစဲး ပုၢ်ဖိ မၤခိၣ်သူၣ်ဆိဝါ အညၣ်ဘီစဲး, တၢ်တဂၤ အမုၣ်ကနီၤဆံးဆံးလီၤနီၤ အံၤ တၢ်တဂၤ မုၣ်ကနီၤဆံးဆံးလီၤ, အခိၣ်ဝါခံတဝါဘၣ်, လီၤဖး, ဒီးပုၢ်ဖိခဲအံၤဒီး ကၠီၤပိၢ်, အလူတခါအံၤ ကၠီၤပိၢ်ကဖီလဲၤဆီဘီမ့ၢ်ဧါ, နီၢ်တခါကဖီလဲၤဆီဘီမ့ၢ်ဧါ, အလူတခါကဖီလဲၤဆီဘီ, ဝံၤကဲနီၤ, နဖီဆီညၣ်ဒီး ဘၣ်ပာ်ဒီးအသ့ၣ်ဒ်ကိညၣ်ကဲနီၤ ပုၢ်ဖိ လၢအီၣ်ယံၤဒ်န့ၣ် အီၣ်တပှၢ်န့ၣ် ပကအီၣ်န့ၣ်လၢလူဝဲယၤ ပဝဲဘၣ်ကိးဘၣ်, အီၣ်တဂၤမးသးပ့ၤနီၣ်န့ၣ်လၢၤဘၣ်န့ၣ်ဖီကီး မ့ၢ်မ့ၢ်မ့ၢ် အဝဲမၤပဒိၣ်လဲၤဆၢလံယၤတဂၤဂၤဒီး အဝဲမ့ၢ်အိၣ်န့ၣ်, မ့ၢ်မ့ၢ် ပုၢ်ဖိဖိကွၢ်ဒီး ဆီညၣ်တကပၤအါယၤဒ်နီၤ, မီၤခါတဘ့ၣ်မးတပြံဘၣ်ပုၢ်ဖိ, အယၤသံဝဲနီၤ, အယၤသံဒီး ပုၢ်ဝဲၢ်ဖိ, ဆီဘ့ၣ် 50 ဒုး ဘၣ်မၤမိၢ်ခၣ်ဖးဒိၣ်နီၤ ပုၢ်ဝဲၢ်ဖိနီၤ, ခံကပၢၤ, တၢ်တခါဒုး ဖီဟံးလဲနီၤ ပုၢ်ဝဲၢ်ဖိ, ဖီဟံးလဲလၢကပၢၤန့ၣ်, ဖီဟိၣ်ထံမ့ၢ်ဧါ, ต้มยำ ต้มยำ ပုၢ်ဝဲၢ်ဖိ, တၢ်တခါ ต้มยำ နီၤ ပုၢ်ဝဲၢ်ဖိနီၤ. ကသူတခါဒုး ပုၢ်ဝဲၢ်ဖိ ဘၣ်ဖီကဘၢဘၢနီၤ ပုၢ်ဝဲၢ်ဖိနီၤ, ဖီ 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 တုၤလၢမုၢ်ဝါလၢသၢနၤအံၤမး ပုၢ်ဝဲၢ်ဖိ, ကမၤဘၣ်လၢအံသၣ်ဆိကမိၣ်တဘျီလီၤ ပုၢ်ဝဲၢ်ဖိ, ပှၤတဟါညါန့ၣ် ကၠီဖီဘၣ်ဖီ, ဖီကွၢ်စၢၤဒီးနၤနီၤ, အမ့ၢ်ကဲအိၣ်တကံဒုး ကၠီဖီဖးသ့, ကၠီဖီဖးသ့ ကဲသရၣ်ဖးဒိၣ်နီၤ ကဲအိၣ်တကံ, အမ့ၢ်ကၠီဖီဒုးဘၣ်ကွၢ်စၢၤ, ကွၢ်စၢၤဘၣ်ဖီစၢၤဂၤစဲးစဲးနီၤ ပုၢ်ဝဲၢ်နီၤ, ကၠီဖီတီၢ်မ့ၣ်အူလဲၣ်, တီၢ်မ့ၣ်အူမံမးနီၤ ပုၢ်ဝဲၢ်နီၤ, အခိးကွၢ်ဘၣ်တကိးသံလီၤနီၤ. ပုၢ်ဝဲၢ်ဖိလၢကါဆီညၣ်ခံဘ့ၣ်ဖးနဲၣ်ဒီး ပုၢ်ဝဲၢ်ဖိ, ထံဆၣ်မးဆီညၣ်တခံဘ့ၣ်အံၤ ပှၤပုၢ်ဒ့ကျိညါခုမး ပုၢ်ဝဲၢ်ဖိ, ခုယၤဘ့ၣ်ဒီး မၤအဲၣ်ဒိးဖဲန့ၣ်, မ့ၢ်တခုဘၣ်ဒီး ပှၤမုၣ်ပှၢ်တမၤဘိးဘၣ်, ပှၤမုၣ်ပှၢ်ဖျိစက့ၤမ့ၢ်ဧါ, အမၤသးမ့ၢ်ခုနီၤ အဝဲဖိကဖိသၣ်ခွါဒၣ်ယဲ, ယဲဒၣ်, လၢနတၢ်တကးဘၣ် မၤတီသၣ်ဒီဒူၣ်မးကွၢ်ဒီး လၢအလုၢ်ထံဝံၤဒီး, မ့ၢ်အလုၢ်ထံဒီး လုၢ်ခံသၣ်ဒီး ယကပှ့ၤကၠိလၢအလုၢ်ထံပှဲၤလီၤ, မ့ၢ်အလုၢ်ထံဒ်ဆၢကဲနီၤ, ဆၢဝဲဒၣ်, ပူဖိဖိလၢကၠီပိၢ်ဖိသဒါ, ဝဲဒံးခါလံလိ အဝံၤဧါ, အဝံၤနၤ, နမံၤကဲလဲၣ်, နမံၤကဲလဲၣ်လိၤ, ဟါ, ခဲခွါလံ ခဲခွါလံ ပုၢ်ဝဲၢ်ဖိ, ပှၤခဲခွါလံဖးနဲၣ်နၤ, ဝဲအိၣ်တကံ အိၣ်တကံလၢဆဲးကးပှ့ၤထီၣ်နၤ ပုၢ်ဝဲၢ်ဖိ. ဖးန့ၣ်လီၤ. ပူဖိဖိ ဖိ အဝဲခွဲးဆါဖှဲးဆံခံဖှီၣ်န့ၣ်, ခံဖှီၣ်လၢ ခွါလဲၤဖီထံန့ၣ်လီၤ တဆီလီၤ တၢ်ခါအံၤလၢ တဂၤစက့တဂၤ, တဂၤမူဒါတဂၤမၤနီၤနီၤ ပူဖိဖိ, ဒ်တၢ်ချၢ ဖံးဝဲထါကနၤယၤ, လၢကဲကလံၤယၤနီၤ, လၢနီၢ်မုၣ်ဒီး ကဲအိၣ်တကံတပှၢ်န့ၣ်နီၤ. ပှၤပူဖိဖိ ဆီညါကါ ဆီညါကါ ဖးနဲ ဖးနဲ ပူဖိဖိ မံလံဧါလၢ, ဆဲးကးပှ့ၤထီၣ်နီၤ, တဲလိာ်ကွဲးနၤပူနီၤ ကပၢၤအဝဲဒ်သိးတၢ်ကိၢ်ဆါဒိၣ်တလၢပူဖိဖိ, ပှၤမုၢ်နၤတမ့ၢ်တၢ်ကိၢ်တပှၢ်နီၤ မုၢ်ဂီၤဒီးချံတပှၢ်နီၤ, ပှၤတဘ့ၣ်တဘ့ၣ်တဘ့ၣ်ဖးနဲဒီး ပှၤဖးနဲဒီး ပူဖိဆီညါကါနီၤ, လၢပူဖိဖိ လၢကၠီပိၢ် ကၠီပိၢ်ကၠီနီၤ ကၠီပိၢ်နီၤ ဟဲမၤစၢၤကၠီပိၢ်လၢ ပှၤထံဆါယၤ မ့ၢ်စး မ့ၢ်စး မ့ၢ်စးနီၤ ပူဖိဖိ, လၢ တၢ်ခါမနုၤဒ် တၢ်ဒိးမနုၤလဲၣ် ဒါ ကီဖံးပၢ်ဖီ ကစၢၢ်ဒီး ဟဲလီၤကၠီအစဲကၠီ တၢ်ကီဖံးပၢ်ဖီတဂၤ မၤသီခါဆိ ကီဖံးပၢ် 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 လၢပူဖိ စီၤလီၤခဲလီၤနီၤ ခဲလီၤဒီဒူၣ်ပူဖိ ခဲလီၤပှ့ၤဘၣ်သံနီၤ, မုၢ်နီၤလဲၤလဲၤ မုၢ်နီၤလဲၤလဲၤဒီး အစဲကၠီ ဒီးကီဖံးပၢ်ဒီးအဝဲ ခဲလီၤဒီး အိၣ်ခိးအိၣ်ဒီး အိၣ်လၢမညီဒီး ကိးတဘၣ်လၢၤဘၣ်လၢ အလူတံၢ် လၢမုၢ်နီၤဖိတဂၤမး တ့န့ၣ် စုတပာ်ဒီးပာ်ဘၣ်တဲဒီးဖုသၣ်ခွါနီၤ, ပူဖိဝဲဖိ ကၠီပိၢ်ဒုး ကမၤဂၤသ့တၢ်အိၣ်မူဘၣ်ယဲနီၤ, ပှၤတနံၤညါဒ်အလၢကဲန့ၣ် ပူဖိနီၤ, မုၢ်ဆ့မးဘၣ်သီခါနီၤ ပူဖိဝဲဖိနီၤ, ကမုၢ်ဆ့မးနီၤ ကွၢ်ဘၣ်တကိးထံဒီးနီၤ, မုၢ်အဖါတံၢ်ဒ့နီၣ်ဘိ တလီအီၣ်ကျါ ချၢခိၣ် ကမါခိၣ်, ကၠီပိၢ်လၢဖံးဝံၤလၢာ်လံနီၤ ပူနီၤ လၢဖံး ဟဲဘါသီခါ, ဟဲဘါသီခါ ဘၣ်တကိး, ဟဲဘၣ်တကိးဘါသီခါနီၤ ပူနီၤ, ကၠီပိၢ်တဲတၢ်ဘၣ်တဘၣ်တဲတဘၣ်ဘၣ် ပူနီၤ ဝံသးစူၤနီၤ, အခါအံၤဒ် ကၠီပိၢ်ကမၤဂၤသ့တၢ်အိၣ်မူခါအံၤတကါနီၤ ပူနီၤ, အဝဲဒ်သိးကၠီပိၢ် အပှၤဖီတၢ်တ့တၢ်ဒီး ပူဖိဖိထံၣ်ဘၣ်လံနီၤ ပူနီၤ, အဝဲဒ်ကၠီပိၢ်ကမၤဂၤသ့ဆူနီၤ အိၣ်ဒီးတၢ်ခံးမုၢ်ဟါဒီးခါအံၤဒ် ပှၤလၢနွံဘျဲၣ်နီၤ ပူဖိနီၤ နွံဘျဲၣ်နီၤ, နွံဘျဲၣ် ကၠီပိၢ်ဒီး ကအီၣ်ခီၣ်တၢ်ဒီးနၤနီၤ ပူနီၤ ကဖီကသူ ကဖီမ့ၢ်နီၤ, ဖီတၢ်ဒီးနၤနီၤ, အခါဒ်ကၠီပိၢ်ကမၤဂၤသ့တကါ ကမုၢ်ဆ့မးကွၢ်ဘၣ်တကိး, ကွၢ်ဘၣ်တကိးယံၤ ဘါသီခါ ဘါသီခါဘၣ်တကိးနီၤ, အခီၣ်ကွၢ်ဘၣ်တကိးနီၤ ပူဖိနီၤ, ခါဒ်ကၠီပိၢ်ကမၤဂၤသ့ဆူတကါနီၤ, ဝံသးစူၤနီၤ လၢဝံသးစူၤဘၣ်ကီးဒ်ကၠီပိၢ်တဲတဘၣ်ဘၣ်ယံၤနီၤ, အဝဲကၠီပိၢ်ဒီး ဘါဆံးဘျ့ ဆံးဘျုးဆံးခိၣ် ပူဖိဖိလၢကွၢ်ဆူကၠီပိၢ်တၢ်အိၣ်မူနီၤ တၢ်ဘျုးဖးဒိၣ်နီၤ တၢ်ဘျုးဖးဒိၣ် တၢ်ဘျုးနီၤ ဒီပုၢ်ဒီဝဲၢ်န့ၣ် ပူဖိဝဲၢ်ဖိမုၢ်အဖါတံၢ် ဖံဖုတမုၢ်တကိးနီၤ, အဟံၣ်ဒံးဂံၢ်ဘါကၠီပိၢ် ကွၢ်စဲးကၠီပိၢ်တၢ်အိၣ်မူနီၤ, တၢ်ဘျုးအိၣ်ဆူၣ်အိၣ်ချ့ မၤတၢ်တီၢ်ထီက့ၤသ့ၣ်ခိၣ်သ့ၣ်နၢ်ကဲတရူးသရၣ်ဖးဒိၣ်ကိးဂၤဒဲးနီၤ တၢ်ဘျုးဖးဒိၣ်ကိးဂၤဒဲး, ขอบคุณครับ.